တနံၤအံၤ ယအဲၣ်ဒိးဖးဖျါထီၣ်ဝဲဒၣ်တၢ်ကစီၣ်တခါ, ဘၣ်ဃးဒီးကညီကီၢ်စဲၣ် အသုးတြီၢ် 22 အသုးသ့ၣ်တဖၣ် ဘၣ်ထီၣ်ဆှၢတ့ၢ်အဝဲသ့ၣ်ဆူ ရခၢၣ်ကီၢ်စဲၣ်အဃိ, ဖၣ်အၣ်ဝ့ၢ် ဘၣ်အၣ်မ့ၢ်တၢ်ဘံၣ်တၢ်ဘၢအဂီၢ်, ပှၤလၢအတမ့ၢ်တၢ်ဒုးတၢ်ယၤအကရၢဒ်မ့ၢ်ဝဲဒၣ် သုးကသံၣ်, ဝံစိာ်တီဆှၢအသုး, တၢ်ဆဲးကျိးအသုးဒီး သုးကသံၣ်သရၣ်တဖၣ်, ပှၤတဝၢပှၤမၤတၢ်ဖိတဖၣ် ပာ်ဖှိၣ်သးဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ. ကညီကီၢ်စဲၣ်အဝ့ၢ်ခိၣ်ဖၣ်အၣ်အပူၤ, သုးတြီၢ် 22 လၢအအိၣ်သူၣ်လီၤအသးဖဲဝ့ၢ်ပူၤတဖၣ်, ဘၣ်ထီၣ်ဆှၢတ့ၢ်အဝဲသ့ၣ်တဖၣ်ဆူ ရခၢၣ်ကီၢ်စဲၣ်အဃိ, ခဲကနံၣ်အံၤန့ၣ် အသုးနီၣ်ဂံၢ်တအိၣ်လၢၤဘၣ်ဒီး ပှၤလၢအတမ့ၢ်တၢ်ဒုးတၢ်ယၤအကရၢတဖၣ်ဒ်အမ့ၢ် ရူပှၤမၤတၢ်ဖိတဖၣ် ဃုာ်ဒီးပှၤတဝၢပှၤမၤတၢ်ဖိတဖၣ် ဖၣ်အၣ်ဝ့ၢ်တၢ်ဘံၣ်တၢ်ဘၢအဂီၢ် ဘၣ်တၢ်ပာ်ဖှိၣ်သူဝဲဒၣ်ပှၤသ့ၣ်တဖၣ်အံၤအဂ့ၢ်န့ၣ် ပသ့ၣ်ညါဘၣ်လၢ သုးတၢ်အကဝီၤအတၢ်ကစီၣ်အအိၣ်န့ၣ်လီၤ. သုးတြီၢ် 22 အသုးသ့ၣ်တဖၣ် ဘၣ်တၢ်ဆှၢတ့ၢ်အဝဲသ့ၣ်ဆူ ရခၢၣ်တကပၤအါအါဂီၢ်ဂီၢ်အဃိ, ဖၣ်အၣ်ဝ့ၢ်ပူၤန့ၣ် သုးဖိအဂံၢ်အဘါစၢ်ဝဲဒၣ်န့ၣ်လီၤ. စ့တၢၢ်ဒီးဘၣ်ဃးလီၢ်ခၢၣ်သးအတၢ်သူၣ်ထီၣ်ဘှီထီၣ် တၢ်အရ့ဒိၣ်တဖၣ်အတၢ်ဘံၣ်တၢ်ဘၢန့ၣ် သုးကသံၣ်သရၣ်, ဝံစိာ်တီဆှၢအသုး, တၢ်ဆဲးကျိးအသုးတဖၣ်ဘၣ်ဟံးန့ၢ်ဝဲဒၣ်မူဒါန့ၣ်လီၤ. သုးကသံၣ်သရၣ်ဒီးပှၤလၢအကွၢ်ထွဲဝဲဒၣ်သုးဖိတဖၣ်စ့ၢ်ကီး ဘၣ်လဲၤတၢ်မဲာ်ညါဃုာ်ဒီးသုးကျိၤအဂ့ၢ်န့ၣ် ကညီကီၢ်စဲၣ်သုးတၢ်ကစီၣ်အဂံၢ်ခီၣ်ထံးတဲဝဲဒၣ်န့ၣ်လီၤ. တကးဒံးဘၣ် ဖၣ်အၣ်ဝ့ၢ်အတၢ်ဘံၣ်တၢ်ဘၢအဂီၢ် ဘၣ်တၢ်သူဝဲဒၣ်ပှၤတဝၢပှၤမၤတၢ်ဖိတဖၣ် ပှၤသးစၢ်လၢအအိၣ်လၢဝ့ၢ်ပူၤတဖၣ်န့ၣ်လီၤ. ဖၣ်အၣ်ပူၤ သုးကီၣ်ကးအရူအတ့ဒီးအဟံၣ်ဃီအတၢ်လီၢ်တဖၣ် သုးဒီးပၢၤကီၢ်တဖၣ် တလၢတလီၢ်ဘၣ်အဃိ, လၢတၢ်ဘံၣ်တၢ်ဘၢအဂီၢ် တၢ်ပၢတၢ်ပြး ပှၤတဝၢပှၤမၤတၢ် လီမ့ၣ်အူပှၤမၤတၢ်ဖိဒီး အဂုၤအဂၤ လီၢ်ခၢၣ်သးပှၤမၤတၢ်ဖိတဖၣ် ဘၣ်တၢ်သူဝဲသ့ၣ်တဖၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. လၢကမၤဝဲဒၣ်သုးအတၢ်ဟူးတၢ်ဂဲၤဒီး ဟံးန့ၢ်တၢ်ဘံၣ်တၢ်ဘၢ လၢတၢ်လီၢ်ကိးပူၤဒဲးအဂီၢ် ဘၣ်တၢ်သူတဒၣ်လဲာ်လၢပှၤသးစၢ်သ့ၣ်တဖၣ်န့ၣ်လီၤ. ဝ့ၢ်ပူၤကိတိာ်ခိၣ်တဖၣ်အရူဒီးအဟံၣ်အလီၢ်တဖၣ် ဘၣ်တၢ်ကးတံာ်ဃာ်ဝးတရံးန့ၣ်လီၤ. ဘၣ်တၢ်အိးထီၣ်ဃာ်ဝဲဒၣ်ကျဲခံဘိန့ၣ်လီၤ. တၢ်ပၢတၢ်ပြးပှၤမၤတၢ်, ပှၤတဝၢပှၤမၤတၢ် လီမ့ၣ်အူဒီးအဂုၤအဂၤ ပှၤတဝၢပှၤမၤတၢ်ဖိဃုာ်ဒီး ပၢၤကီၢ်အသုးတဖၣ် ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ လၢတဒူၣ်လၢအဆၢကတီၢ်ဒၣ်ဝဲန့ၣ်လီၤ. လ့ၣ်အုၣ်သး တၢ်ဂီၤလၢအမ့ၢ် တၢ်ကနုာ်လီၤဟးထီၣ်အဂီၢ် မ့ၢ်တပာ်ဃုာ်ဘၣ်န့ၣ် ပှၤမၤတၢ်ဖိဒၣ်လဲာ် တ့ၢ်ဝဲအခွဲးလၢကနုာ်လီၤဘၣ်အဂ့ၢ်န့ၣ် သုးအတၢ်ကစီၣ်ဂံၢ်ခီၣ်ထံးတဲဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ကညီကီၢ်စဲၣ်သုးကီၣ်ကးတဖၣ် ဘၣ်ထွဲဒီးတၢ်အိၣ်ဖှိၣ်ရိဖှိၣ်တၢ်ဘံၣ်တၢ်ဘၢအဂီၢ်န့ၣ် သုးကီၣ်ကးအပှၤမၤတၢ်ဖိ ကညီကိတိာ်ခိၣ်ကျၢၢ် ဦးစောမြင့်ဦး န့ၣ်တဲဝဲဒၣ်လၢလ့က့ၣ်ကီၢ်ပူၤ PDF အဂံၢ်အဘါအိၣ် 400 ဂၤအဃိ ပှၤမၤတၢ်ဖိ သုးဒီးပၢၤကီၢ်တဖၣ် ကဘၣ်အိၣ်ပလီၢ်သးလၢတၢ်လဲၤတၢ်က့ၤဒီးတၢ်အိၣ်တၢ်ဆိးအဂ့ၢ်န့ၣ် ဒီးဆၢကတီၢ်ခံခါခဲအံၤအပူၤ သုးတၢ်န့ၣ် ကမၤဝဲဒၣ်သုးအတၢ်ဟူးတၢ်ဂဲၤလီၤလီၤဆီဆီအိၣ်ဝဲအဃိ ကပလီၢ်အသးလၢတၢ်ဘံၣ်တၢ်ဘၢအါန့ၢ်ဒံးအလီၢ်န့ၣ် အိၣ်ဒီးအတၢ်နဲၣ်လီၤတဖၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးတၢ်ဘျုးလၢသုဒိကနၣ်ဝဲဒၣ်တၢ်ကစီၣ်ဖုၣ်ကိာ်လၢတနံၤအံၤန့ၣ်လီၤ.